ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ, တနံၤအံၤ လါယူၤလံထီၣ်ဒၣ်ဝဲ 8 သီ, 7 လါ 2022 အနံၤန့ၣ် ထံၣ်လိာ်သးကဒီးလၢ ယဝဲကညီ News Channel န့ၣ်လီၤ. ဒီးအဆိကမိၣ်ယွၤလၢမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်ယမိၢ်ယပၢ်သရၣ်သမါ ယပုၢ်ယဝဲၢ်ယမူသကိးကိးဂၤဒဲးန့ၣ်တက့ၢ်နီၤ. ဒီးတနံၤအံၤန့ၣ် အဆိကတၢၢ်ယကဟဲတဲပၠးဝဲတၢ်ကစီၣ်ဘၣ်ဃးလၢ လၢကီၢ်ကၠီၣ်တဲၣ်ပဒိၣ်တပၤန့ၣ် ခဲအံၤန့ၣ် ကအိးထီၣ်န့ၢ်ဝဲ ပှၤမၤတၢ်ဖိအကး လၢ บัตรสีชมพู န့ၣ်လီၤ. ဒီးတၢ်ကစီၣ်တခါန့ၣ် ယကွၢ်န့ၢ်မ့ၢ်ဖဲ DVB ထုးထီၣ်ကြေညာလီၤဝဲန့ၣ်လီၤ. ဒီးတၢ်ကစီၣ်န့ၣ် မ့ၢ်ကွၢ်နီၣ်အီၤလၢယိၤကြေညာဝဲန့ၣ်ဒုး ကသ့ၣ်ညါဘၣ်အါတစဲးနီၤ. ယကွၢ်လၢတၢ်ကစီၣ်န့ၣ် ယထံၣ်ဘၣ်ခဲတဘျီဃီဒီး ယကတဲပၠးဘၣ် ယမိၢ်ပၢ်ဖံဖုသရၣ်သမါ ယပုၢ်ယဝဲၢ်လၢအအိၣ်လၢကီၢ်ကၠီၣ်တဲၣ်ပူၤလၢအဟဲမၤ တၢ်လၢကီၢ်ကၠီၣ်တဲၣ်တဖၣ်နီၤ တၢ်ရ့ဒိၣ်လၢအဝဲသ့ၣ်အဂီၢ်လီၤနီၤ. တၢ်ကစီၣ်န့ၣ် တဲဝဲဒၣ် ပှၤလၢအဟဲမၤတၢ်လၢ အတဘၣ်တၢ်သိၣ်တၢ်သီသ့ၣ်တဖၣ် ကီၢ်ကၠီၣ်တဲၣ်အပဒိၣ်ကထုးထီၣ်ဟ့ၣ်ဝဲ တၢ်ဂီၤ ပၢ်ယီၤန့ၣ်လီၤ. ဒ်သိးပတဲမ့ၢ်န့ၣ် အဝဲဒၣ် ပှၤလၢဟဲနုာ်လီၤမၤတၢ်လၢကီၢ်ကၠီၣ်တဲၣ်ပူၤလၢအတဘၣ်တၢ်သိၣ်တၢ်သီနီၤ သ့ၣ်တဖၣ်န့ၣ် ခဲအံၤန့ၣ် ကီၢ်ကၠီၣ်တဲၣ်ပဒိၣ်န့ၣ် ကထုးထီၣ်ဟ့ၣ်ဝဲဒၣ်တၢ်ဂီၤလၢ ပကိးဝဲဒၣ် บัตรแรงงาน နီၤ บัตรสีชมพู န့ၣ်လီၤ. ဘၣ်မနုၤလဲၣ်အဃိန့ၣ် လၢကီၢ်ပယီၤတပၤဃီန့ၣ် တၢ်ကီတၢ်ခဲအိၣ်ထံၣ်ဧါ, ပှၤကလၢကဘၣ်မၤဝဲဒၣ် บัตรแรงงาน န့ၣ် ကမ့ၢ်ခီဖျိလၢကီၢ်ပယီၤအရူဒီး ဘၣ်ဟဲမၤဒီး visa ဒီးအဝဲဒၣ် passport နၤန့ၣ် အပတီၢ်ပတီၢ်န့ၣ် တၢ်န့ၣ်လဲၤထီၣ်လဲၤလီၤဒီးညီလၢ ကီၢ်ပယီၤတၢ်အိၣ်သးဂီၤန့ၣ် ခဲအံၤန့ၣ် တၢ်ကီတၢ်ခဲအိၣ်အဃိန့ၣ် ခဲအံၤန့ၣ် ယိၤပဒိၣ်န့ၣ် ကမၤညီထီၣ်န့ၢ်ဝဲဒၣ် ပဝဲဒၣ်ပှၤကီၢ်ပယီၤဖိမ့ၢ်ဂ့ၤ, ပှၤလၢကၤပူၤဆါ လၢ ဘံယနၤ လၢဟဲမၤတၢ်လၢကီၢ်ကၠီၣ်တဲၣ်ပူၤခဲလၢာ်န့ၣ်မ့ၢ်နီၤ, ကထုးထီၣ်န့ၢ်ဝဲဒၣ်ဘၣ်ဃးလၢ အလိၣ်သမါကးမ့ၢ်နီၤ, အလိၣ်သမါကးလၢ บัตรแรงงาน န့ၣ် ဒီးကမၤက့ၤဝဲအတၢ်သိၣ်တၢ်သီန့ၣ် ဒ်သိးလၢညါခီၣ်ထံးအစးထီၣ်မၤဝဲနီၤ, လၢညါခီၣ်ထံးန့ၣ်မၤဝဲန့ၣ် အိၣ်လီၤ, နသ့ၣ်ခိၣ်မ့ၢ်အိၣ်ဒီး နမ့ၢ်လဲၤ ลงทะเบียน ဒီး ကဘၣ်လဲၤဒီးသ့ၣ်ခိၣ်, နကဘၣ်လဲၤကၠိ เอกสาร ต่างๆ လၢအဝဲ ပာ်ပနီၣ်ဝဲန့ၣ်မ့ၢ်နီၤ, ဘၣ်အိၣ်ဒီးအဝဲဒၣ် တၢ်ဂီၤ สองนิ้ว တဘ့ၣ်ခံဘ့ၣ်န့ၣ်, တၢ်ကျါန့ၣ် ပလဲၤကၠိဝံၤလီၤန့ၣ် လဲၤဃု ทะเบียน ဃုမ့ၢ်ဝံၤလီၤန့ၣ် ဖဲ တလါခံလါအတီၢ်ပူၤန့ၣ်ဒီး ပကမၣ်လိၣ်ဝဲဒီး ပကလဲၤဒိက့ၤဝဲဒၣ် တၢ်ဂီၤ บัตรแรงงาน န့ၣ်မ့ၢ်နီၤ. ကန့ၣ်အဃိန့ၣ် တၢ်ကစီၣ်တခါယထံၣ်န့ၣ် ယကွၢ်အကရ့ဒိၣ်လၢ ယမူယသကိးယပုၢ်ယဝဲၢ် လၢအအိၣ်လၢကီၢ်ကၠီၣ်တဲၣ်ပူၤလၢအဟဲမၤလဲတၢ်တဖၣ်န့ၣ် လၢအဂီၢ်န့ၣ် အတၢ်အရ့ဒိၣ်မးလီၤနီၤ. ကန့ၣ်အဃိန့ၣ် တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ မ့ၢ်ထံၣ်ဘၣ်ဝဲမနုၤအဃိတဂၤန့ၣ် တဲကျၢၤလိာ်ဘၣ်သးဒီး share ဟ့ၣ်လိာ်သး တဲပၠးဘၣ်လိာ်သးတက့ၢ်နီၤ. ယကွၢ်လၢတၢ်ကစီၣ်ကကဲဘျုးလၢ ယပုၢ်ယဝဲၢ်ယပှၤကလုာ်အဂီၢ်အဃိန့ၣ် တဲပၠးလီၤဝဲန့ၣ်လီၤနီၤ. ဘၣ်ဃးတၢ်က အဝဲဒၣ်တၢ်ဂီၤန့ၣ် ဒ်သိးပမၤဝဲဒၣ် ဒ်သိးတဲပၠးမ့ၢ်နီၤ, အဝဲဒၣ်နကဘၣ်ဆဲးကျိးဒီး တၢ်ဂီၤန့ၣ် ပှၤ การอนุมัติ การอนุมัติ န့ၣ် ဖဲတလါညါနီၤ, လါယူၤလံမဟါ 5 သီအံၤ กระทรวงแรงงาน န့ၣ် အဝဲဒၣ် อนุมัติ ဝဲလံမ့ၢ်နီၤ, ခွင့်ပြုချက် ထုးထီၣ်ဝဲလံ ဒ်သိးလၢကမၤန့ၢ်က့ၤဝဲဒၣ် ပှၤမၤတၢ်ဖိခဲလၢာ်မ့ၢ် တမ့ၢ်ထဲပှၤကီၢ်ပယီၤတဒူၣ်ဘၣ်, ပှၤတၢ်ဖိခဲလၢာ်န့ၣ် ကမၤန့ၢ်က့ၤဝဲ บัตรแรงงาน န့ၣ် ကမၤညီက့ၤဝဲဒ်သိးလၢမၤအခီၣ်ထံးနီၤ, တဘၣ်လဲၤဖးလၢအဝဲဒၣ် MOU ဧါ အဝဲဒၣ် passport ဧါ visa နကျါန့ၣ် အတလိၣ်လၢၤဘၣ်နီၤ. မ့မ့ၢ်နကဲ ပှၤကီၢ်ပယီၤဖိတဂၤဂ့ၤ အဝဲဒၣ် ဘံယနၤ ဖိဂ့ၤ အဝဲဒၣ် ကၤပူၤဆါဖိတဂၤဂၤမ့ၢ်ဂ့ၤ, အဝဲ နမ့ၢ်အိၣ်ဒီးနသ့ၣ်ခိၣ်န့ၣ် နလဲၤလီၤဝဲဒၣ်နမံၤနသၣ် လၢဘၣ်ဃးဝဲဒၣ်လၢ ပှၤမၤတၢ်ဖိအစရီန့ၣ်လီၤ. လၢဝဲဒၣ် กระทรวงแรงงาน န့ၣ် အိၣ်ဝဲဒၣ်တၢ်လီၢ်ကိးတီၤမးန့ၣ် ဒ်သိး จังหวัด တဘ့ၣ်တဘ့ၣ်နီၤ, ပဘၣ်လဲၤ အနီၢ်နီၢ်ကီၢ်န့ၣ် ဘၣ်လဲၤ ลงทะเบียน န့ၣ် မ့မ့ၢ်လၢ အမ့ၢ်ပာ်ပနီၣ်ဝဲဘၣ်န့ၣ် ဘၣ်လဲၤလီၤလၢဝဲဒၣ် จังหวัด မ့ၢ်နီၤ, လၢ ศาลากลางจังหวัด နီၤ, နဘၣ်လဲၤဖဲ ศาลากลางจังหวัด န့ၣ်လီၤ အဝဲဒၣ် အိၣ်ဒီး ပှၤလီၤဝဲဒၣ်ပှၤမၤတၢ်ဖိန့ၣ်, မ့တမ့ၢ်န့ၣ် ပှၤကညီမ့ၢ်အါန့ၣ် အဝဲက ขยาย ဝဲနီၤ, ကပာ်လီၤလၢ อำเภอ တတီၤတီၤက့ဧါ, လၢ เทศบาล တတီၤတီၤက့ဧါ တယၤတဘၣ်နီၤ, တၢ်မၤတၢ်တခါန့ၣ် အမ့ၢ်စးထီၣ်မၤဘျီန့ၣ် ကပကးဝဲလီၤနီၤ. ကန့ၣ်အဃိန့ၣ် အမ့ၢ်မၤဘျီန့ၣ် သု ယပုၢ်ယဝဲၢ် လၢအအိၣ်လၢကီၢ်ကၠီၣ်တဲၣ်ပူၤတဖၣ်လၢ အလၤမုၢ်လၤထးဒိၣ်ဘၣ်န့ၣ်နီၤ, ကဘၣ်မၤဝဲကိးဂၤလီၤနီၤ. တၢ်ဂ့ၢ်တခါန့ၣ် အရေးကြီး အဃိန့ၣ် ယတဲပၠးဘၣ် ယပုၢ်ယဝဲၢ် ယမိၢ်ယပၢ်သရၣ်သမါကိးဂၤဒဲးန့ၣ်လီၤ. အန့ၣ်တကးဒံးဘၣ် နသုမ့ၢ်န့ၢ်ဘၣ်လၢထးတခါခါလၢ ဘၣ်လဲငါဂ့ၤဂ့ၤနီၤ, သုဖိသုလံၤန့ၣ်မ့ၢ်အိၣ်ဖျဲၣ်ထီၣ်န့ၣ်ယါ, သုဖိသုလံၤနာ်က့န့ၣ် ကအိၣ်ဝဲဒီး အဝဲဒၣ် နကလဲၤကဲကုၢ်အီၤမးနီၤ, ကအိၣ်ဝဲဒီး ဘဲကုၢ်, ဘဲကုၢ်ဘျီန့ၣ် ကအိၣ်ဒီးမဲာ်လ့ၣ်ဖဲန့ၣ်က့ၤ, တဘျီန့ၣ် ဖိဒံဖိသၣ်န့ၣ် အိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤလၢခံန့ၣ် အကန့ၢ်ဘၣ်က့ၤတၢ်ခွဲးတၢ်ယာ်လၢကကဲထီၣ်ကီၢ်ကၠီၣ်တဲၣ်ဖိသ့ အိၣ်ဝဲအါမးလီၤနီၤ. ဘၣ်ဆိကမိၣ်လၢဝဲဒၣ်န့ၣ် ပအိၣ်လၢကီၢ်ပယီၤလီၤ ဖဲနာ်က့န့ၣ် ပဖိပလံၤန့ၣ် အိၣ်ဖျဲၣ်ထီၣ်နာ်က့တန့ၢ်ဘၣ် ဘၣ်ဆိကမိၣ်တဂ့ၤ, အတၢ်လၢတၢ်သိၣ်တၢ်သီန့ၣ် ထံကီၢ်တဘ့ၣ်တဘ့ၣ်န့ၣ် အဆီတလဲကူက့ၤနီၤ, ကပပျဲန့ၣ် အဝဲဒၣ်အိၣ်ဒီယုၢ်လီၤ. အဝဲဒၣ် အဒိတနံၤထီၣ်သးလၢအဝဲဒၣ်တၢ်ဆၢကတီၢ်ဖီခိၣ်မးနီၤ. အဒ်သိးကန့ၣ်အဃိန့ၣ် ခဲအံၤန့ၣ် ယိၤပဒိၣ်န့ၣ် ကဒိတနံၤထီၣ်သးလၢအဝဲဒၣ်ကီၢ်ပယီၤခါန့ၣ် တၢ်ကီတၢ်ခဲအိၣ်ထဲဧါ, ပှၤဒုးတၢ်ယၤတၢ်န့ၣ်လၢဘၣ်ဃးလၢ ပယီၤပဒိၣ်တဖု သုးမီၤစိရိၤတဖုန့ၣ် အဝဲဒၣ်သးအနၢ်အဃိန့ၣ် ပှၤမၤသကိးတၢ်ဒီးတသ့ဘၣ်နီၤ. မ့ၢ်မၤသကိးလၢဘၣ်တၢ်သိၣ်တၢ်သီန့ၣ် အတသ့ဘၣ်မးနီၤ. ကန့ၣ်အဃိန့ၣ် လၢကီၢ်ကၠီၣ်တဲၣ်တပၤန့ၣ် ဖံးကလနၤဝဲလၢ အကမၤန့ၢ်က့ၤအဝဲဒၣ် ပှၤမၤတၢ်ဖိ အတၢ်ဂီၤမးနီၤ, ပာ်ယီၤကးဒ်သိး ပကိးဝဲန့ၣ်နီၤ, အနီၢ်နီၢ်ကိးဘၣ်လဲငါလီၤမးနီၤ. နာ်က့ဘၣ်လဲငါဘၣ်ဆၣ်နာ်က့န့ၣ် ပမ့ၢ်ဖီၣ်ဘၣ်တဂၤန့ၣ် ပဘၣ်ဆိကမိၣ်လၢ တၢ်ခွဲးတၢ်ယာ်န့ၣ် မ့ၢ်တအိၣ်နဲသိးကီၢ်ကၠီၣ်တဲၣ်နာ်က့န့ၣ် လၢပဂီၢ်န့ၣ် လၢပှဲၤလံနီၤ. နမ့ၢ်ဖီၣ်ဘၣ်ဘၣ်လဲငါတဘ့ၣ်န့ၣ်ယါ, ဖဲန့ၣ် တၢ်ခိတၢ်သွဲန့ၣ်ဟ့ၣ်လီၤဘၣ်လံ, နမ့ၢ်လဲၤထီၣ်တၢ်ဆါဟံၣ်ဒီးန့ၣ် က့တလၢာ်ဘၣ်, နမ့ၢ်ဘၣ်ဒိဘၣ်ထံးနာ်က့န့ၣ် လၢအဝဲဒၣ်ကစိလဲငါတပၤန့ၣ် အဝဲကမၤစၢၤနၤမးနီၤ, ထီၣ်တၢ်ဆါဟံၣ်ဧါ, မ့ၢ်ကဲထီၣ်လၢ อุบัติเหตุ တမံၤဂ့ၤဂ့ၤန့ၣ်မးနီၤ, အိၣ်ဘၣ်ဖဲန့ၣ်လၢပှဲၤလီၤ. ကန့ၣ်အဃိန့ၣ် ပှၤဒီပုၢ်ဝဲၢ်နီၤ, သုမ့ၢ်နၢ်ဟူဘၣ်လၢပှၤမၤလၢန့ၣ် လဲၤမၤဘၣ်ကိးဂၤတက့ၢ်နီၤ, တဘၣ်အိၣ်ခိၣ်သူၣ် အိၣ်ချိးသံယၤလၢတၢ်ဆူးတၢ်ကတ့ၤတဂ့ၤ, မၤဃီ, အတၢ်လၢပူၤလၢဆ့န့ၣ် တအါထဲန့ၣ်ဘၣ် ယဆိကမိၣ်န့ၣ်, ဒ်သိးလၢညါန့ၣ် တအါနီတမံၤခဲလၢာ်န့ၣ် ပာ်ဖှိၣ်တအါနီတမံၤ ယဲၢ်မၢဘၣ်ဧါ ဒီးကအါလဲၣ်တၢ်တၢ်နီၤ, ကတိၤ สุขภาพ ဒီးခဲလၢာ်န့ၣ် လီၤကန့ၣ် မၢက 5,000 နီၤ, ကန့ၣ်အဃိန့ၣ် မၤဘၣ်ကိးဂၤတက့ၢ်နီၤ, အန့ၣ် လၢယတၢ်သးအိၣ်ဒီးယတဲပၠးဘၣ် ယပုၢ်ယဝဲၢ် ယမူယသကိးလၢ အမၤတၢ်လၢကီၢ်ကၠီၣ်တဲၣ်ပူၤန့ၣ် လၢတၢ်ကစီၣ်ဝဲလဲၣ်နီၤ, မ့ၢ်နၢ်ဟူဘၣ်ဒီး တဲပၠးလိာ်သး ဆဲးပၠးလိာ်သး ကိးဂၤဒဲးတက့ၢ်နီၤ, စံးဘျုးဘၣ် ပပုၢ်ဝဲၢ်မိၢ်ပၢ်လၢကွၢ်ဘၣ်တၢ်ဂီၤမူလၢယတဲလီၤတၢ်တခါအံၤန့ၣ် ယစံးဘျုးနသုကိးဂၤလီၤနီၤ, ဒီးတနံၤညါအံၤ ယကတဲပၠးလီၤပှၤဝဲ ပူၤဖဲအံၤလီၤ, တၢ်ဘျုးကိးဂၤဒဲးလီၤနီၤ, တၢ်ဘျုး.